Hello, hello. သုးက့လွံၢ်အကီၢ်ကစၢ် ပၢၢ်ထီၣ်က့ၤဒီးအသီတဘျီကဒီးလံနီၤ. ဒီးတချုးလၢပလဲၤဒံးဆူဒၣ်တၢ်ကစီၣ်ဒံးဘၣ်ဒီး ပအဲၣ်ဒိးဆၢဂ့ၤဆၢဝါလိာ်သး ယပှၤကလုာ်ကညီဖိကီၢ်ချၢကီၢ်ပူၤနီၤ, ဂီၤနံၤဟါလၢအဂ့ၤလီၤ. မ်သုကအိၣ်ဆူၣ်အိၣ်ချ့, မၤန့ၢ်အီၣ်ကဲအီၣ်ကၢအီပှဲၤန့ၣ် မ့ၢ်သုးက့လွံၢ်အကီၢ်ကစၢ် မံမံဖိအတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. ဒီးပကလဲၤဆူတၢ်ကစီၣ်လီၤမး, တၢ်ကစီၣ်တခီန့ၣ်နီၤ, သုးက့လွံၢ်နီၤ, ကီၢ်ရ့ၣ်ဘျ့ဒဝဲၢ်သုးက့လွံၢ် ကစူၣ်ဒိၣ်ကီၢ်ဆၣ်နီၤ, သဝီဃီန့ၣ် မ်ဆၣ်မုၢ်ထီၣ် ဒီးဆဲးကူာ်နီၤ, သဝီဆၣ်မုၢ်ထီၣ်ဒီးဆဲးကူာ်န့ၣ်နီၤ, ပကတဲဒ်လဲၣ်န့ၣ် သုးက့လွံၢ် မ်သုးရ့ၣ်အိၣ်အညီတအိၣ်ဘၣ်မး, လၢအပူၤကွံာ်သုကသ့ၣ်ညါဘၣ်လီၤနီၤ, သုးခိၣ်ထိၣ်ကံၣ်, အဝဲန့ၣ်သုးခိၣ်ထိၣ်ကံၣ်န့ၣ်လဲၤပူၤကွံာ်လံ, အိၣ်တီၢ်လၢအဖိခွါတဂၤ, သုးခိၣ်ထိၣ်ကံၣ် အဖိခွါ, မ့ၢ်အဖိခွါန့ၣ် မံၤယလဲၤတဲတဘၣ်ဘၣ်နီၤ, ယသးပ့ၤနီၣ်စးကွၢ် ပှၤဝဲဒီး ပကတဲဒ်လဲၣ်န့ၣ် ထိၣ်ကံၣ်အဖိခွါနီၤ, လူၤဖီၣ်ဝဲဒၣ် ပှၤဖဲဒၣ်ဆၣ်မုၢ်ထီၣ်ဒီးဆဲးကူာ်န့ၣ် ခဲလၢာ်ခဲဆ့န့ၣ်ကအိၣ်ဝဲဒၣ် 15 ဂၤ 16 ဂၤ, နကဲပှၤဆှၢန့ၢ်ယၤတၢ်ကစီၣ်ဃီဒီး အဂၤ 10 ဘျဲၣ်, နကဲန့ၣ်လၢအဂၤ 10 ဘျဲၣ်အဖီခိၣ်န့ၣ်နီၤ, လၢယဒိးန့ၢ်ဘၣ် ပကတဲလဲၣ်န့ၣ် အမံၤဃီန့ၣ်တနီၤလီၤနီၤ, ပှၤသ့ၣ်ညါဝဲတနီၤလီၤနီၤ. အဃိန့ၣ် လၢပှၤဟ့ၣ်ဒီးယၤအတၢ်ကစီၣ် အမံၤတနီၤန့ၣ် ယကဒုးသ့ၣ်ညါလီၤသုနီၤ. အဝဲန့ၣ်ဃီန့ၣ် သုဃုသ့ၣ်ညါအါထီၣ်က့ၤ မ့ၢ်အတမ့ၢ်ဧါ မ့ၢ်အလီၤတံၢ်ဧါန့ၣ်နီၤ. ပကတဲလဲၣ်န့ၣ် ယကဟ့ၣ်ထီၣ်သုအမံၤနီၤ. ပှၤတၢတဂၤန့ၣ် စီၤဟဲမူနီၤ, ဝဲဒၣ် စီၤဟဲမူနီၤ. ခံဂၤတဂၤန့ၣ် တံအဲၣ်ဒဲး တဲဝဲဒၣ်, သၢဂၤတဂၤဃီန့ၣ် စီၤခွါ, လွံၢ်ဂၤတဂၤဃီန့ၣ် ဖုအဲၣ်ဒိး, ယဲၢ်ဂၤတဂၤဃီန့ၣ် လါသးဖှံ ယဝဲဒၣ်, တၢ်လၢလါသးဖှံန့ၣ်နီၤ မ့ၢ်ဝဲဒၣ်သုးခိၣ်လ့သဲအဖိဒိၣ်ဒီး ဘၣ်ဆၣ်ပှၤကိးလၢအခီၣ်ထံးလီၤ, တမ့ၢ်လၢပှၤပာ်လၢသုးကျါဘၣ်. ပကတဲလဲၣ်န့ၣ် ပှၤကိးန့ၣ်ကဲအီၤန့ၣ်ကဲန့ၣ် ပှၤကိးအီၤလၢ ပကတဲလၢ တၢ်နၢ်ပၢၢ်အဖီခိၣ်အီၤဒုးတဲတဘၣ်ဘၣ်နီၤ. အဃိန့ၣ် ပှၤဃုဂၤဝဲနီၤ, အဃိန့ၣ် ဒီးအိၣ်ဒံးတနီၤလၢဒၣ်တၢ်တသ့ၣ်ညါဘၣ်အမံၤဘၣ်န့ၣ် အိၣ်စ့ၢ်ကီးတနီၤ. အဃိန့ၣ် ပှၤအဂၤ 10 ဘျဲၣ်ဝဲအံၤန့ၣ်နီၤ ဘၣ်တၢ်ဖီၣ်အီၤလၢဒၣ် သုးက့လွံၢ်နီၤ သုးက့လွံၢ် သုးရ့ၣ် 12 လီၤနီၤ. တၢ်လၢဆၣ်မုၢ်ထီၣ်ဆဲးကူာ်န့ၣ် သုးရ့ၣ် 12 ဟီၣ်ကဝီၤ. အဃိန့ၣ် ပကတဲလၢဘၣ်တၢ်ဖီၣ်အီၤလၢဒၣ်သုးရ့ၣ် 12 နီၤ. ယတသ့ၣ်ညါဘၣ်သုးက့ဃုဒီး ယတသ့ၣ်ညါလၢသုးက့ဃုဒီးဘၣ်နီၤ. သုးက့ဃုဒီးအိၣ်ဒၣ်လၢဒၣ် သုးက့ဃုအတၢ်လီၢ်လီၤ. ယသ့ၣ်ညါဒီးသုးက့လွံၢ်လီၤ. အဃိန့ၣ် ပကတဲဒ်လဲၣ်န့ၣ် ပဝဲလၢအဘၣ်ဖီၣ်ကရၢဝဲန့ၣ်နီၤ တနီၤ သူၣ်က့သးပှၢ်တသ့ၣ်ညါတၢ်နီတမံၤဘၣ်. ကၠိၤကျိကၠိၤကျါတသ့ဘၣ်, မၤသ့ၣ်ညါနီတမံၤဘၣ်, အသးပှၢ်တလၢဂၤသ့နီၤ. အဃိန့ၣ် ပှၤအဂၤ 10 ဘျဲၣ်ဝဲန့ၣ်နီၤ တၢ်အိၣ်ဖှိၣ်သရၣ်လဲၤလူၤက့ၤ လဲၤအီၣ်မၤခးက့ၤဝဲဒၣ် လဲၤအုၣ်ကီၤက့ၤအသးတန့ၢ်ဘၣ်နီၤ. ဘၣ်ဆၣ်ဒီးသုဝဲတဲတဲလၢဒၣ်တၢ်မၤတဝံၤဒံးဘၣ်, တၢ်မၤမ့ၢ်ဝံၤန့ၣ် ပကပျဲက့ၤက့ၤသုလီၤ. မ့ၢ်ကဟဲက့ၤကပျဲက့ၤဝဲလၢအကလၤဧါ, မ့တမ့ၢ်ကပျဲက့ၤလၢအနီၢ်ခိဧါ, မ့တမ့ၢ်ကပျဲက့ၤလၢအနီၢ်သးဒီး တဲတဘၣ်ဘၣ်မး. အဃိန့ၣ် ပခိးကွၢ်လၢအတၢ်မၤဝံၤ, ယဆိကမိၣ်အတၢ်မၤတခီန့ၣ် ကအိၣ်ဒၣ်လၢဒၣ် ပကတဲဒ်လဲၣ်န့ၣ် ကဟ့ၣ်ဒုးဖီၣ်ထီၣ်ဝဲတၢ်စုကဝဲၤဒီး ကမၢဝဲဒၣ်လူၤဘျီခးဒၣ် တကွဲးကွံလီၤနီၤ. အဃိန့ၣ်ဒီး ပှၤအဂၤ 10 ဘျဲၣ်ဝဲအံၤန့ၣ် တနီၤဒုးအသးဘီဘီၣ်ဖိအိၣ်က့ၤ, တနီၤအသးပှၢ်အိၣ်က့ၤ. အဃိန့ၣ်ဒီး တၢ်အိၣ်ဖှိၣ်သရၣ်လဲၤအုၣ်ကီၤအသးဘၣ်ဆၣ်န့ၣ် ကဲဒီးတၢ် တပျဲထီၣ်ဝဲဒံးဘၣ်, တဲဝဲဒၣ်လၢတၢ်မၤတဝံၤဒံးဘၣ်နီၤ. တၢ်လၢအ့ၣ်ဒိးတဲခီန့ၣ်မး, တၢ်မၤမ့ၢ်ဝံၤဃီဒီး သုတၢ်ဖံးတၢ်မၤသုမၢအီၤဆှၢအီၤမ့ၢ်ဝံၤဃီဒီး ပကတဲဒ်လဲၣ်န့ၣ် သုပျဲက့ၤသ့နီၤ, တနီၤအိၣ်စ့ၢ်ကီးဒီးအံၤဖိဃီဖိ, တနီၤအိၣ်စ့ၢ်ကီးဒီးမိၢ်ဒီးပၢ်နီၤ, အဃိန့ၣ်ဒီးမိၢ်ပၢ် ဒီးအံၤဖိဃီဖိနီၤ အိၣ်ပှဲၤဒီးတၢ်သူၣ်တၢ်အုးလီၤနီၤ. တုၤလၢသုးက့လွံၢ်မ့ၢ်ဖီၣ်ချၢန့ၣ် အါကတၢၢ်လၢဒၣ် ဒူသံဝဲဒၣ်လီၤ, မၤသံဝဲဒၣ်လီၤ, ခးသံဝဲလီၤအဃိန့ၣ် တဝဲသ့ၣ်အိၣ်ဒီးတၢ်ကိၢ်တၢ်ဂီၤဖးဒိၣ်ညါနီၤ. ဘၣ်ဆၣ်န့ၣ်ကဲဒီးသုတဟဲလၢတၢ်မၤသံမၤဝီတဂ့ၤနီၤ. ဒီးပှၤတဒူၣ်ဝဲန့ၣ်တခီန့ၣ် ပကတဲဒ်လဲၣ်န့ၣ် လၢအတၢ်ဖီၣ်န့ၣ်ခီန့ၣ် လၢအပူၤကွံာ် လၢထိၣ်ကံၣ် အိၣ်မူဒံးအခါန့ၣ် ပှၤဒူၣ်ဃီန့ၣ် ပကတဲယံာ်လဲၣ်န့ၣ် မ့ၢ်ပှၤလၢ အဆဲးကျၢဆဲးကျိးဒီး KTLA ဒီးအမၤတံၤမၤသကိးတၢ်စ့ၢ်ကီးဒီးထိၣ်ကံၣ်လီၤ, လၢအဖီၣ်ဝဲသ့ၣ်တဖၣ်န့ၣ် အဃိန့ၣ် အလၢအမၤတံၤမၤသကိးဒီး KTLA လီၤ. န့ၣ်က့န့ၣ် ယတၢ်ဆိကမိၣ်ဒုးတၢ်မၤဒုးတဝံၤဒံးဘၣ်. မ့ၢ်တၢ်မၤမ့ၢ်ဝံၤဒုး မ့ၢ်ကဟဲက့ၤလၢအကလၤဧါ, မ့ၢ်ကဟဲက့ၤလၢအနီၢ်ခိဧါ, မ့ၢ်ကဟဲက့ၤအနီၢ်သးဒုးတဲတဘၣ်ဘၣ်မး. အဒိအိၣ်ခိးကွၢ်တုၤလၢအဝဲသ့ၣ်အတၢ်ဖံးတၢ်မၤဝံၤတဘျီနီၤ. ဒီး ပကတဲယဲလဲၣ်န့ၣ် သုဟးဖီၣ်နါစိၤဒၣ်, ဒီးသုဟးမၤသံနါစိၤဒၣ်ဒီး သုအၢၣ်လီၤတူၢ်လိာ်ဝဲဒၣ် သုတၢ်ကမၣ် တသ့ဘၣ်နီၤ, တကဲဘၣ်နီၤ. အဃိန့ၣ် ဒီးဘၣ်ထွဲလၢတၢ်ကလုၢ်လၢယပျဲလီၤ မဟါတဟါန့ၣ်နီၤ, ယသံကွၢ်လၢသုးခိၣ်သးဘံၣ်ဃီန့ၣ် တဲတယၤလၢသုးခိၣ်ခိ ပဖုခိရၢၣ်, ဘၣ်ဆၣ်သနာ်က့န့ၣ် ယဃုသ့ၣ်ညါက့ၤ, ယကနၣ်လၢအကလုၢ်န့ၣ် တမ့ၢ်ပဖုခိရၢၣ်ဘၣ်နီၤ. လၢခံကတၢၢ်န့ၣ် တမ့ၢ်ပဖုခိရၢၣ်ဘၣ်နီၤ, မ့ၢ်ဝဲလၢပဒိၣ်အီၣ်ကီၢ်, ပဒိၣ်အီၣ်ကီၢ်န့ၣ် အမံၤလၢပဒိၣ်အီၣ်ဝ့ အဝဲကဲပဒိၣ်လၢဒၣ်ယစိၤန့ၣ်, ယဆိကမိၣ်တုၤခဲနံၣ်ဒုး အဝဲဒၣ်အသးအနံၣ်ကအိၣ်လံဒၣ်ဒီး 80 90 လံဒၣ်ဒီးပှၤန့ၣ်, အဃိန့ၣ် ပကတဲဒ်လဲၣ်န့ၣ် အဝဲအိၣ်ဝဲဒၣ်လၢဒၣ် အမၤတၢ်လၢဒၣ် KNU ပဒိၣ်အတၢ်မၤဒ်လဲၣ်နီၤ, ပကတဲဒ်လဲၣ်န့ၣ် အဝဲဒၣ်ဆှၢဃီၤဝဲဒၣ်အကလုၢ်လၢ သုးခိၣ်သးဘံၣ်အိၣ်, ဒီးသုးခိၣ်သးဘံၣ်အဆှၢကဒါဆံအိၣ်ဒီး ယစးကွၢ်သုးခိၣ်သးဘံၣ်, မတၤအကလုၢ်ဝဲလဲၣ် တဲလၢသုးခိၣ်ခိရၢၣ်, ဘၣ်ဆၣ်န့ၣ်ကဲန့ၣ် ပတံဘံၣ်ဒုန့ၣ် ပတတဲလၢအလီၢ်လၢၤဘၣ်, န့ၣ်ကဲယဲဒ်ယပာ်ကဲအီၤလီၤ, လၢအပူၤကွံာ်န့ၣ် အဝဲကဲဝဲယသုးခိၣ်လီၤ, အဃိန့ၣ်ယပာ်ကဲအီၤလီၤ, န့ၣ်ကဲန့ၣ် ပှၤကညီတဂၤလၢတၢ်တုၤလၢ တဲဒၣ်တၢ်တီတၢ်လိၤမ့ၢ်တအိၣ်ဘၣ်ဒုန့ၣ် ယတယူးယီၣ်ပာ်ကဲလၢၤဘၣ်နီၤ, အဝဲဒၣ်ဆှၢန့ၢ်ယၤတၢ်ကလုၢ်ဒီး ယစးကွၢ်ဟးဃုတဲလၢပှၤဂၤဒၣ်အဃိန့ၣ်မး, အဃိန့ၣ် ပကတဲလဲၣ်န့ၣ် ဖုခိရၢၣ်မ့ၢ်ဂ့ၤ, ဖုပဒိၣ်အီၣ်ကီၢ်မ့ၢ်ဂ့ၤ, မ်ပတံဘံၣ် ပသုးခိၣ်သးဘံၣ်မ့ၢ်ဂ့ၤ, ကၤလံၤလါမ့ၢ်ဂ့ၤ, ဂ့ၤကလ့မ့ၢ်ဒၣ်ဆီလံၣ်ပူၤဒီးဆီခံပူၤန့ၣ် တဆူဃီလၢ်သးလီၤနီၤ, ယအဲၣ်ဒိးတဲန့ၣ် မ့ၢ်ဒၣ်ဆီလံၣ်ပူၤဒီးဆီခံပူၤန့ၣ် တဆူဃီလၢ်သးလီၤ, အဃိန့ၣ်ဒီး ပကတဲယဲလဲၣ်န့ၣ် ယပျဲလီၤကနၣ်န့ၢ်သုတၢ်ကလုၢ်လၢ အပူၤကွံာ်တခါနီၤ, ယကဒုးသ့ၣ်နီၣ်တက့ၢ်သု မ့ၢ်ဂီၤလၢဂ့ၤလၢဘံၣ်ဘ့ၣ်ဂီၤ ဒီးယသံကွၢ်နာ်က့ အစုဟဲထီၣ်ဒီးယၤန့ၣ်လီၤမး, တၢ်ဆူၣ်ဆူၣ်န့ၣ်အိၣ်ဒၣ်ယၤန့ၣ်လီၤ, တၢ်တသံဒုတၢ်တကဲထီၣ်သးတၢ်နီတမံၤ ပှၤတၢ်မၤသံမၤဝီယၤန့ၣ်တအိၣ်ဘၣ်မး, အဃိန့ၣ်မ့ၢ် အဝဲဒၣ်တဲဝဲဒၣ်တခါဝံၤတခါ တခါဝံၤတခါ ဟးဃုဆှီၣ်တဲဝဲဒၣ်ယၤန့ၣ်လီၤ, တၢ်တဒုန့ၣ်မး, ပှၤဒုလၢတဂၤအံၤ ပှၤတဂၤန့ၣ်ဖးနးလံ ကဲ ပဒိၣ်အီၣ်ကီၢ်ဒီး ပဒိၣ်အီၣ်ဝ့ၤ, အမံၤနီၢ်နီၢ်ပဒိၣ်အီၣ်ဝ့ၤ, ပကတဲဒ်လဲၣ်န့ၣ် နမ့ၢ်တဲလၢဒၣ်နစးကွၢ်တၢ်ဒိသံဒိဝီမ့ၢ်တအိၣ်လၢၤဘၣ်န့ၣ်နီၤ, ဟံၣ်ဖိဃီဖိတဒူၣ်လၢဒၣ် ယပာ်ဖျါတၢ်န့ၣ်နီၤ, မၤဖီနီၣ်ကါဒံးဖိဃီဖိဒီး ဆှၢခွါပံၣ်ဒၣ်ဟံၣ်ဖိဃီဖိန့ၣ်နီၤ, ပာ်ဖျါဒၣ်က့ၤသး မ့ၢ်ပာ်ဖျါဒၣ်က့ၤသး, နမ့ၢ်တဲလၢဒၣ် အိၣ်လီၤမး တၢ်ဒိသံဒိဝီတအိၣ်ဘၣ်န့ၣ် နနဲၣ်လီၤဆူဒၣ် ကစၢၢ်ဒိၣ်ကီၢ်ဆၣ်ခိၣ်န့ၣ်, နနဲၣ်လီၤဆူပဒိၣ်ကီၢ်ဆၣ်, ပကတဲလၢကစၢၢ်ဒိၣ်ကီၢ်ဆၣ်ခိၣ်န့ၣ် မ့ၢ်ပာ်ဖျါဒၣ်က့ၤသး, မ့ၢ်ပာ်ဖျါထီၣ်အသးမ့ၢ်ဝံၤမးဒီး အဝဲန့ၣ်ထံဖိကီၢ်ဖိဒီးကမျၢၢ် ကနာ်အီၣ်နာ်အီသုလီၤ. ဆၢကတီၢ်ခဲအံၤ ထံဖိကီၢ်ဖိဒီးကမျၢၢ်မ့ၢ်ဂ့ၤ, ဒီးဒူဖိသဝီဖိမ့ၢ်ဂ့ၤ, ဒီးအဆွေအမျိုး အ family အပှၤဟံၣ်ဖိဃီဖိသ့ၣ်တဖၣ်န့ၣ် အသးတမုာ်ဘၣ်လၢ တၢ်ကျိာ်ဒီးဝဲအံၤန့ၣ် တနီၤဃီတဲဝဲလီၤတံၢ်လီၤ. ဘၣ်တၢ်မၤသံအီၤလၢဒၣ် သူမဲ အသုးက့ဃု သုးခိၣ်သူမဲ, ဒီးတနီၤတဲလၢတမ့ၢ်ဘၣ်အိၣ်စ့ၢ်တနီၤ, ဒီးဒ်သိးနၤန့ၣ် တဲလၢတမ့ၢ်ဘၣ်လီၤ. အဃိန့ၣ်ဒီး ဟံၣ်ဖိဃီဖိ ပကလဲၤတဒူၣ်ဝဲအံၤန့ၣ် တဒူၣ်ခံဒူၣ်နီၤ ပကတဲလၢမွၤဖီနီၢ်ကါဒီးဆ့ခွါပံၤ မ့ၢ်ဟဲက့ၤပာ်ဖျါတဂၤအသး, ဟဲက့ၤပာ်ဖျါတၢ်အသး အဝဲန့ၣ် ပဃ့ကညးဘၣ်လၢပဖုအီၣ်ကီၢ်မး, ပဖု အသးပှၢ်တ့ၢ်ဖးယံာ်လံ, အဝဲမၤတ့ၢ် KNU အပဒိၣ်န့ၣ်လၢဒၣ်ယစိၤန့ၣ်လံနီၤ, အဃိန့ၣ် ပဖုအီၣ်ကီၢ်ဝဲန့ၣ်နီၤ, ပဖုအီၣ်ဝ့ဝဲန့ၣ်မး, ယဆိကမိၣ်လၢဖုပဒိၣ်အီၣ်ဝ့ ယဆိကမိၣ်လၢအိၣ်မူဂ့ၤလၢၤဘၣ်ဟီ, တဲလၢတဲသကိးဒီးယၤ ဝဲတဲသကိးဒီးယၤနီတဘျီဝဲလဲၣ်, အဃိန့ၣ် နမ့ၢ် ပကတဲလၢ နမ့ၢ်တဲလၢအိၣ်မူဒံးလီၤန့ၣ်နီၤ, မ့ၢ်ဟဲပာ်ဖျါတဂၤသး, နကဟ့ၣ်လီၤ မူဒါလၢ ကီၢ်ဆၣ်ခိၣ် ကစၢၢ်ဒိၣ်ကီၢ်ဆၣ်ခိၣ်တဂၤဂၤအဖီခိၣ်, အဝဲန့ၣ်မးန့ၣ်တၢ်နာ်သုအိၣ်လီၤနီၤ. ဒီးပကတဲဒ်လဲၣ်န့ၣ်နီၤ, ယကလဲၤကဒီးဆူအသီတခါကဒီးနီၤ, အဝဲန့ၣ်မ့ၢ်ဒီးပဖုအီၣ်ဝ့, မ်ဖုပဒိၣ်အီၣ်ကီၢ် အကလုၢ်စ့ၢ်ကီးလီၤ. အတၢ်ကတိၤကတိၤသီ မၤလီၤမုၢ်လီၤဖးတၢ် အဝဲန့ၣ်န့ၣ် တဲကတုၤနီတခီ ခဲအံၤန့ၣ် တၢ်ဆၢကတီၢ်လၢပကဘၣ်ပာ်ဖှိၣ်ပသးန့ၣ် အဝဲတသ့ၣ်ညါဝဲဘၣ်ကွၢ်. အဝဲဒၣ်အိၣ်လၢကီၢ်ချၢဒီး လၢကီၢ်ထံလီၢ်ကီၢ်ပူၤ ပှၤကလုာ်တၢ်တူၢ်ဘၣ်ခီၣ်ဘၣ်ခဲန့ၣ် အဝဲတသ့ၣ်ညါဘၣ်ကွၢ်. ကဲတၢ်လီၤမုၢ်လီၤဖးဝဲန့ၣ် တမ့ၢ်လၢဒၣ် သုးက့လွံၢ်အကီၢ်ကစၢ် မံမံဖိဘၣ်နီၤ, သုကပဲာ်ထံနီၤဖးကွၢ်ဂၤ, တၢ်ကဲတၢ်လီၤမုၢ်လီၤဖးလၢဒၣ် ဒ်လဲၣ်ခီလဲၣ်ဒ်တၢ်လီၤမုၢ်လီၤဖးဒီးထံဖိကီၢ်ဖိဒီးကမျၢၢ်ဧါ, ဒီးပကတဲဒ်လဲၣ်န့ၣ်ဒီး ပှၤဖီၣ်တၢ်စုကဝဲၤဖိဧါ ဒုးတဲတဘၣ်မးနီၤ, ကဲဒၣ်တၢ်လီၤမုၢ်လီၤဖးတဲဝဲဒၣ်, မ့ၢ်ကဲဒၣ်တၢ်လီၤမုၢ်လီၤဖးလၢ KTLA ဂၤတဲတဘၣ်မး, တၢ်လီၤမုၢ်လီၤဖးဝဲန့ၣ် အိၣ်တ့ၢ်ဖးယံာ်လံနီၤ, လီၤဖးတဖုဝံၤတဖု, တဖုဝံၤတဖုန့ၣ်နီၤ အိၣ်တ့ၢ်ဖးယံာ်လံ. မ့ၢ်အဝဲန့ၣ်ဒုးန့ၣ် ယတဲလၢတမ့ၢ်လၢယဃိဘၣ်မး, ဒီးယတဲလၢတၢ်ကစီၣ်န့ၣ် တမ့ၢ်လၢယတဲတၢ်လီၤမုၢ်လီၤဖးအကျဲဘၣ်, ယတဲတၢ်မ့ၢ်တၢ်တီအကျဲ လၢသုးက့လွံၢ်အတၢ်အိၣ်မူဒီး အတၢ်သကဲးပဝးလၢမုၢ်မဆါတနံၤလၢဒၣ် ဖီၣ်သဝီဖိဒီး မၤသံကြီမၤသံနါစိၤဝဲဒၣ်နီၤ, မၤသံကြီမၤသံနါစိၤဝဲဒၣ်နီၤ. အဃိန့ၣ် ပတဲဒ်အံၤ တမ့ၢ်ပတဲတၢ်လီၤမုၢ်လီၤဖး ပတဲလၢတၢ်ကဂ့ၤတက့ၢ်ဃီ, တၢ်ကဂ့ၤတက့ၢ် အကျဲလီၤနီၤ. ဘၣ်ဆၣ်န့ၣ်က့န့ၣ် တၢ်ကလုၢ်ဝဲဒ်န့ၣ် ယပျဲလၢတဘျီလံမး, ယတဲထွဲအခံဝံၤလံ. ဘၣ်ဆၣ်သနာ်က့ဒီး ပကတဲဒ်လဲၣ်န့ၣ် ယကပာ်လီၤဝဲဒၣ်တၢ်ထဲဒၣ်ခံခါလီၤနီၤ. အဃိန့ၣ် ယမ့ၢ်ပာ်လီၤကိးခါဒဲးန့ၣ်ဒီး ယမ့ၢ်တဲထွဲခံန့ၣ် ကယဲၢ်လၢသုဂီၢ်, ဒီးသုကကနၣ်ဒီးကဘျဲမး, ဒီးယပာ်လီၤတဘျီဒီးတၢ်ကလုၢ်ဝဲနီၤ. န့ၣ်က့တၢ်ကလုၢ်ဝဲဃီန့ၣ် ပကတဲယဲလဲၣ်န့ၣ် တမ့ၢ်ပဖုခိဘၣ်, မ့ၢ်ဝဲဒၣ်ပဖုအီၣ်ကီၢ်, ပဖုပဒိၣ်အီၣ်ဝ့မး, အမံၤနီၢ်နီၢ်ဃီန့ၣ် ပဒိၣ်အီၣ်ဝ့, ဒီးလၢပဒိၣ်အီၣ်ဝ့န့ၣ်ဃီန့ၣ် ပဒိၣ်အီၣ်ကီၢ်ဃီန့ၣ် ပကတဲလဲၣ်န့ၣ်မ့ၢ်ဒၣ် သုးခိၣ်ဆၣ်ကညီအဖါတံၢ်လီၤ. ဒီပုၢ်ဝဲၢ်ဒီး သုးခိၣ်ဆၣ်ကညီအပၢ်, သုးခိၣ်ဆၣ်ကညီအပၢ်န့ၣ် ကလဲၤညါဂၤတမ့ၢ်ဒၣ် ပ KNU အပဒိၣ်လီၤ. ဒီးပှၤဒူၣ်န့ၣ် အဒီပုၢ်ဝဲၢ်တဒူၣ်န့ၣ် ယသ့ၣ်ညါမးလၢအပှၤကလုာ်အဂီၢ်န့ၣ် တဘျုးဂၤညါနီၤ, အိၣ်ခံဂၤသၢဂၤညါနီၤ. အဃိန့ၣ်ဒီး ပဖုအီၣ်ဝ့န့ၣ်နီၤ တဲဝဲဒၣ်သုးခိၣ်ဆၣ်ကညီအဖါတံၢ်လီၤ, အဖါတံၢ်ဒိၣ်လီၤနီၤ. အဃိန့ၣ် တၢ်ကလုၢ်ဝဲန့ၣ် ယကပျဲလီၤထဲလီၤနီၤ. ဒီးယကလဲၤကဒါကဒီးဆူအသီတခါဝဲန့ၣ်နီၤ. ယကလဲၤကဒါကဒီးဆူအသီတခါဝဲန့ၣ်နီၤ. ဘၣ်ဃးလၢကနဲဃီနီၤ, ကနဲဃီဖီတီၣ်, ပကတဲကနဲဃီဖီတီၤ, စီၤတၢ်ရီဒီးစီၤချ့ချ့ဧါကိးဝဲ, သုကသ့ၣ်ညါလီၤ, စီၤတၢ်ရီ ဒီးစီၤချ့ချ့ဧါ, စီၤချ့ချ့ဧါ, စီၤချ့ချ့ဧါနီၤ. အဃိန့ၣ် သုဝဲသ့ၣ် ဟ့ၣ်လီၤဝဲဒၣ် သဝီဖိတၢ်စုကဝဲၤ ဒီးသဝီဖိအဂီၢ်န့ၣ် တအဲၣ်ဒိးဖီၣ်ဝဲဘၣ်, တအဲၣ်ဒိးစိာ်တၢ်စုကဝဲၤဘၣ်, ပျံၤတၢ်, ဘၣ်ယိၣ်တၢ်အဖီခိၣ်နီၤ. ဒီးပကတဲယဲလဲၣ်န့ၣ် သဝီဖိဒုန့ၣ် လဲၤဟ့ၣ်လီၤတၢ်စုကဝဲၤဒု ပျံၤတၢ်ဝဲန့ၣ်, ပျံၤတၢ်ဝဲဒၣ်, တၢ်ဝဲသ့ၣ်ဘၣ်လဲၤလၢခူပူၤဝ့ၢ်ပူၤ, ဘၣ်လဲၤဃုပှ့ၤအီၣ်ပှ့ၤအီတၢ်, ဘၣ်လဲၤစိာ်ဆါအီၣ်တၢ်, မ့ၢ်ဖီၣ်တၢ်စုကဝဲၤဒီး မ့ၢ်ဟးလၢဒုၣ်ဒါကျါမ့ၢ်ဂ့ၤ, မ့ၢ်ဟးလၢပယီၤကျါမ့ၢ်ဂ့ၤဒီး တၢ်ပယီၤသ့ၣ်ညါသုဝဲသ့ၣ်ဂ့ၤဂ့ၤဘၣ်ဘၣ်လီၤဒီး, အဃိန့ၣ် အမံၤကဖျါဆူဒၣ် ဒုၣ်ဒါအိၣ်ဒီး သုဝဲသ့ၣ်လဲၤဆူခူပူၤဝ့ၢ်ပူၤကသ့ဒ်လဲၣ်. အဃိန့ၣ် အဝဲသ့ၣ်မၤဝဲလၢခိၣ်နူာ်, ထၢသုးတန့ၢ်ဘၣ်, ကိးသုးတန့ၢ်ဘၣ်အဃိန့ၣ် အဝဲသ့ၣ်မၤဝဲ ထၢတြဲၤဝဲလၢယါနီၤ, ဟ့ၣ်ဒုးစိာ်လီၤဝဲ သဝီဖိအတၢ်စုကဝဲၤ, ဒီးသဝီဖိန့ၣ် လဲၤမၤဒီးတၢ်စုကဝဲၤ သုတထီၣ်ဘၣ်သုး, တၢ်မၤလိမၤဒိး သုတထီၣ်ဘၣ်သုးသံၣ်ဧိၤ, တၢ်သ့တၢ်ဘၣ် နလဲၤစိာ်လီၤတၢ်စုကဝဲၤ နနီၣ်ဆူတၢ်ဒုးပျီပူၤဒုး, လီၤဆီလၢနမၤသံအီၤသ့ဧါ, လီၤဆီလၢနဟီဆူတၢ်သွၣ်ခိၣ်ဘၣ်လဲၣ်. တၢ်သုတသ့သုး အတၢ်သ့တၢ်ဘၣ်န့ၣ် သဝီဖိနလဲၤစိာ်လီၤတၢ်စုကဝဲၤဒီးနီၣ်ဆူတၢ်ဒုးပျီပူၤ, နသုပဲာ်ထံနီၤဖးဝဲဒ် သဝီဖိဒီးနလဲၤဟ့ၣ်ဒုးစိာ်တၢ်စုကဝဲၤဒီး တအဲၣ်ဒိးစိာ်ဝဲဘၣ်နီၤ, တအဲၣ်ဒိးစိာ်ဝဲဖီၣ်ဝဲတဘၣ်ဘၣ်, ဆဲးဒီးကျိတသ့ဘၣ်, တနီၤခးကျိမးတသ့ဘၣ်အံၤ, တနီၤခးကျိတသ့ဒီး ခးကျိမးတဘူၣ်ဘၣ်တနီၤန့ၣ် အဃိန့ၣ် ကလဲၤဒုးဖီၣ်ဒီးတၢ်စုကဝဲၤန့ၣ် နကနီၣ်ဆူတၢ်ဒုးပျီမး, သဝီဖိတဂၤန့ၣ် ကလဲၤနီၣ်ဆူတၢ်ဒုးပျီတလီၤဆီလၢနနီၣ်လၢဆူတၢ်သွၣ်ခိၣ်ဘၣ်လဲၣ်. အဃိန့ၣ် မ့ၢ်ဝဲဒၣ်ကၠီၤတၢ်ရီ ကၠီၤချ့ချ့အတၢ်ဖံးတၢ်မၤ ဖဲကနဲဃီန့ၣ်, ကနဲဃီဖီတီၢ်နီၤ, နကဲန့ၣ် သုဝဲသ့ၣ်န့ၢ်ဝဲမူဒါအါလၢကနဲဃီ, တၢ်မဲထးကနဲဃီ, မ့ၢ်တၢ်မဲထးန့ၣ် သဝီဖိအိၣ်လၢၤဘၣ်လၢဆိကမိၣ်, တၢ်သဝီဟးဂီၤအံၤဒီး သဝီဖိအိၣ်န့ၣ် ကဲကအိၣ်ခူသူၣ်ခူလဲၢ်ဒီးလၢတၢ်ဖံးတၢ်ဖၢယဲန့ၣ်လီၤ. အဃိန့ၣ် ပမ့ၢ်ဘၣ်ကွၢ်န့ၣ် ထံဖိကီၢ်ဖိဒီးကမျၢၢ် လၢမုၢ်မဆါတနံၤန့ၣ် ဘၣ်ယိၣ်တၢ် ပျံၤတၢ်ဖုးတၢ် ဖှီၣ်လီၤယာ်လီၤဝဲဒၣ် အဃိလၢမတၤအဃိလဲၣ်, တမ့ၢ်လၢပဒုၣ်ပဒါအဃိဘၣ်, မ့ၢ်ဒၣ်ပပှၤကလုာ် မၤဖှီၣ်မၤယာ် မၤကီမၤခဲ မၤနးမၤဖှီၣ်ထံဖိကီၢ်ဖိဒီးကမျၢၢ်လီၤနီၤ. ယတဲဒၣ်အံၤတမ့ၢ်ယတဲလၢတၢ်လီၤမုၢ်လီၤဖးကျဲဘၣ်. သုမ့ၢ်နၢ်ဟူဘၣ် ယတၢ်ကစီၣ်ဝဲဒီး သုမ့ၢ်ဒီသကိးဒီး ပဖုပဒိၣ်အီၣ်ဝ့ ပဖုပဒိၣ်အီၣ်ကီၢ်ဒီးဆှၢယၤအိၣ်န့ၣ် ဆှၢယၤအိၣ်န့ၣ် ယတဲဒၣ်အံၤတမ့ၢ်ယတဲတၢ်လီၤမုၢ်လီၤဖးကျဲဘၣ်, ယတဲလၢတၢ်ကဂ့ၤတဂ့ၤလၢဒၣ် သုးက့လွံၢ် အဟီၣ်ကဝီၤပူၤ ပထံလီၢ်ကီၢ်ပူၤတခီ သုမ့ၢ်မၤတၢ်အဂ့ၤဒီး ပတဲလၢသုဂ့ၤ, ပကစံးထီၣ်ပတြၢၤသု, ပတဲလၢသုးက့လွံၢ်န့ၣ် လၢမုၢ်မဆါတနံၤအတၢ်အိၣ်မူ အတၢ်သကဲးပဝးဒီး လၢထံဖိကီၢ်ဖိဒီးကမျၢၢ်အဂီၢ်န့ၣ်နီၤ, ဖးဂ့ၤညါ ကဟုကယာ်ထံဖိကီၢ်ဖိဒီးကမျၢၢ်, အံးထွဲကွၢ်ထွဲထံဖိကီၢ်ဖိဒီးကမျၢၢ်, ပှၤဘၣ်ကီဘၣ်ခဲ ပှၤဘၣ်နးဘၣ်ဖှီၣ် တအိၣ်ဘၣ်ဒီး ပတဲယဲန့ၣ်သ့နီၤ. အခဲအံၤဒီးထံဖိကီၢ်ဖိဒီးကမျၢၢ်ဘၣ်ကီဘၣ်ခဲဘၣ်နးဘၣ်ဖှီၣ် လၢထံဝဲမုၢ်ထီၣ်န့ၣ် မ်သုကိးဖှိၣ်တဂ့ၤဆူဒၣ် ကနဲဃီခဲလၢာ် တၢ်ဝဲန့ၣ်ယကိးဖှိၣ်လၢ် ယဒုးနးဒုးဖှီၣ်ထံဖိကီၢ်ဖိဒီးကမျၢၢ်ဧါမး, ယစးကွၢ်ဖုပဒိၣ်အီၣ်ဝ့, ဖုပဒိၣ်အီၣ်ကီၢ်. အဃိန့ၣ်ဒီး နမ့ၢ်တဲလၢဟံၣ်ဖိဃီဖိ တဒူၣ်ခံဒူၣ်န့ၣ် မံၤအိၣ်ဒံးနီၤန့ၣ် နကဘၣ်ဟံးန့ၢ်မူဒါလၢဒၣ် နစးကွၢ်လၢဒၣ် ကစၢၢ်ဒိၣ်ကီၢ်ဆၣ်န့ၣ် နကအိၣ်လၢ ကီၢ်ရ့ၣ်ဝဲၤဒၢးလၢယသ့ၣ်ညါလီၤ. နကအိၣ်လၢကီၢ်ရ့ၣ်ဝဲၤဒၢး ခံဘီတဘီနအိၣ်လၢဒၣ် ပံာ်လီၢ်ခံ လၢကီၢ်ကၠီၣ်တဲၣ်ဃီတကပၤ နကစးကွၢ် နကစးကွၢ်ဘၣ်တၢ်လၢဒၣ် ကစၢၢ်ဒိၣ်ကီၢ်ဆၣ်ဝဲၤဒၢးလီၤဒီး နကဲပှၤတဲဒၣ်ဒ်လဲၣ် နကတဲဒ်န့ၣ်လီၤ. နကဲအံၤတပာ်ဒံးပာ်ကမၣ်နီၤဘၣ်. တၢ်န့ၣ်ဃီနတအိၣ်လၢနဃီတကပၤဒီး နမ့ၢ်စးကွၢ်ပညီဒီး တၢ်ဂ့ၢ်အံၤန့ၣ် တၢ်တမ့ၢ်တၢ်နီတမံၤဘၣ်, သးပညီဖိတဲကြီတၢ်လီၤ. အဃိန့ၣ်ဒီး ယမ့ၢ်တဲလၢယတဲကြီတၢ်န့ၣ်နီၤ, နက့ၤန့ၢ်ဟံးန့ၢ်မူဒါနီၤ, ဖုပဒိၣ်အဝ့ၢ် လၢဒၣ်ဟံၣ်ဖိဃီဖိခံဒူၣ်ဝဲန့ၣ် မွၤဖီနီၢ်ကါမ့ၢ်ဂ့ၤ, ဒီးပကတဲလၢန့ၣ် ဒီးဆၢခွါပံၤဟံၣ်ဖိဃီဖိခံဒူၣ် မ့ၢ်ဝံၤဒီး ပကတဲလၢ လၢမီသီခွါနီၤ, မီသီခွါ ကိးဝဲလဲၣ်, ယတၢ်ပ့ၤနီၣ်မံၤဒီး လၢအတၢ်လဲၤဖီၣ်အီၤ လၢအပူၤကွံာ်ဒီး ဘၣ်တၢ်မၤသံအီၤဖဲဒၣ် အပူၤကွံာ်တနွံမုၢ်ခံနံၤနီၤ, ဖးဆါသးနီၤ, ဆါသး ပာ်ဖျါတက့ၢ်ဒၣ် တၢ်လၢဆါသးန့ၣ် အခီၣ်လီၤတဲာ်တခီဒ့လီၤနီၤ, အခီၣ်တိၢ်တခီဒ့, လၢအပူၤကွံာ်န့ၣ် အဝဲမၤတၢ်လၢ KTLA ခါန့ၣ်နီၤ, ပကတဲလဲၣ်န့ၣ် လဲၤဘၣ်ဝဲဒၣ် ပဖုခိၣ်ရၢၣ်အမံၤပူၤ လဲၤဘၣ်ဝဲတၢ်ကျဲကျဲအမံၤပူၤဒီး အခီၣ်လီၤတဲာ်တခီဒ့ လၢအပူၤကွံာ်န့ၣ် အဝဲမၤတ့ၢ်တၢ်ပၢၢ်ဆၢလီၤ, မၤတ့ၢ်ဝဲဒၣ် KTLA လီၤနီၤ, လၢခံအခီၣ်တိၢ်ဒီး အက့ၤအိၣ်လၢအဟံၣ်လီၤ နကဲဘၣ်တၢ်လဲၤဖီၣ်က့ၤလၢခံဒီး ဘၣ်တၢ်မၤသံအီၤဖဲဒၣ် ဖဲအပူၤကွံာ်တနွံမုၢ်ခံနံၤန့ၣ်လီၤ. အဃိန့ၣ်ဒီး ပကတဲဒ်လဲၣ်န့ၣ် ဒီးဖါဆါသး ဒီးပကတဲလၢဖါတံကဲမ့ၢ် ပှၤအဂၤအိၣ်ဒံးတပူၤဒံး လၢအဖီၣ်ဝဲဒၣ်မၤသံန့ၣ်နီၤ, သုမ့ၢ်တဲလၢဒၣ် ပတမၤသံကြီတၢ်ဘၣ် ပတမၤသံတၢ်ဘၣ်, အဃိန့ၣ် မၢဟဲက့ၤပာ်ဖျါတဂၤသး လၢလဲခိၣ် မၢက့ၤပာ်ဖျါတဂၤသးလၢလဲခိၣ်, အနမ့ၢ်န့ၣ်ထံဖိကီၢ်ဖိဒီးကမျၢၢ် ကနာ်အီၤနာ်အီသု, ဒီးယဲစ့ၢ်ကီးယကနာ်အီၤနာ်အီသုလီၤ. အဃိန့ၣ် အဲၣ်ဒိးတဲန့ၣ်လီၤဒီး ပဖုအီၣ်ကီၢ်, အဃိန့ၣ် နကဟံးန့ၢ်မူဒါလၢဒၣ် ဟံၣ်ဖိဃီဖိ, ဒီးဖါတံၣ်ဆါသးမ့ၢ်ဂ့ၤ, ဖါတံၣ်ကဲမ့ၢ်မ့ၢ်ဂ့ၤ, ဒီးမ်ပကတဲအံၤလဲၣ်န့ၣ် နကဟံးန့ၢ်မူဒါ လ့ၤတုၤလ့ၤတီၤ အိၣ်ဒံးပှၤလၢအမၤသံန့ၣ် ဒ်သိးဒီး ဒံဝါမ့ၢ်ဂ့ၤ, ဖီက့မ့ၢ်ဂ့ၤ, အမါမ့ၢ်ဂ့ၤ, မၤသံဝဲဒၣ် ဖီၣ်ဟဲဖီၣ်ဒီးမၤသံဝဲဒၣ် လီၤမၢ် ဖီၣ်ဝဲဒီးလီၤမၢ်တုၤလၢမုၢ်ဆါတနံၤညါန့ၣ် သုတဲလၢသုတမၤသံကြီတၢ်ဘၣ်, သုတမၤသံတၢ်ဘၣ်, သုတမၤ ပကတဲယဲလဲၣ်န့ၣ် သုကဟုကယာ်ထံဖိကီၢ်ဖိဒီးကမျၢၢ်န့ၣ် ပှၤလၢအလီၤမၢ်သ့ၣ်တဖၣ်န့ၣ် ကဟဲက့ၤပာ်ဖျါတဂ့ၤသး ကဟဲက့ၤပာ်ဖျါတဂ့ၤသး နကန့ၢ်မူဒါ အဝဲန့ၣ် ယတဆိၣ်ဒံးသုနီတဘီဒံးဘၣ်ဒီး ယတတဲအၢတဲသီနီတဘီဒံးဘၣ်. သုတဲလၢဒၣ် ယတဲတၢ်လီၤမုၢ်လီၤဖးအကျဲ, ယတဲအၢတဲသီ ယတဲတရီတပါသု, ဘၣ်ဆၣ်န့ၣ်က့ ယတဆိၣ်တၢ်ဒံးဘၣ်. အဃိန့ၣ် မ်တဂီၤဝဲအံၤန့ၣ်နီၤ, တၢ်ကစီၣ်လၢဒၣ် မံမံဖိတဲလီၤခဲန့ၣ်နီၤ, တုၤတဘီန့ၣ်ဘၣ်ထွဲလၢဒၣ် ဆၣ်မုၢ်ထီၣ် ဒီးဆဲးကူာ် ထိၣ်ကံၣ်အဖိခွါ မၢလီၤဝဲဒၣ် တရံး 12 ဖီၣ်ဝဲဒၣ် ပှၤအဂၤ 15 ဂၤ 16 ဂၤနီၤ. အဃိန့ၣ် ယကိးဖျါဒၣ်မံၤပကန့ၣ်ဝံၤလံ. တုၤဒၣ်လဲာ်လၢတၢ်အိၣ်ဖှိၣ်သရၣ်လဲၤလူၤဝဲဒၣ် လဲၤအုၣ်ကီၤအသးတန့ၢ်ဘၣ်နီၤ, တဲဝဲဒၣ်လၢဒၣ် တၢ်ဖံးတၢ်မၤတဝံၤဒံးဘၣ်နီၤ. တၢ်ဖံးတၢ်မၤတဝံၤဒံးဘၣ်. ယဆိကမိၣ်ဒ်တၢ်ဖံးတၢ်မၤမ့ၢ်ဝံၤတဘျီဒီး မ့ၢ်ဆှၢကဒါ မ့ၢ်ကဆှၢဝဲလၢအကလၤဂၤ မ့ၢ်ကဆှၢဝဲလၢအမူဂၤ မ့ၢ်ကဆှၢကဒါဝဲလၢအသံဂၤ မ့ၢ်ကဆှၢကဒါလၢအသံကၠိၣ်ဒီး တဲတဘၣ်ဘၣ်တဲနီၤ အိၣ်ခိးကွၢ်တုၤလၢအကတၢၢ်တဲနီၤ, တၢ်ဖံးတၢ်မၤတဝံၤဒံးဘၣ်ဒီး အဃိဒီးတဂီၤအံၤန့ၣ် တၢ်ကစီၣ်လၢဒၣ် ဒုးသ့ၣ်ညါလီၤသုန့ၣ်အိၣ်ဒၣ်ထဲန့ၣ်လီၤနီၤ. ကဲတၢ်ဘျုးဒိၣ်မးလီၤ. ဆၢဂ့ၤဆၢဝါပှၤဒိကနၣ်တၢ်ဖိ, ဒီးဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ, မ်သုကဘၣ်မုာ်ထီဘိတက့ၢ်.